ဂီၤလၢကိးဂၤဒဲး ဒီပုၢ်ဝဲၢ် ကတဲပၠးသုပူတဖျၢၣ်, ပူတဖျၢၣ်န့ၣ် ဘၣ်ဃးဒီးဖိၣ်ဃဲမး, ဖိၣ်ဃဲတၢ်လၢပျၢၤ ဖိၣ်ဃဲမဲာ်သၣ်ချံအိၣ်သၢတိၢ်မး, ဖိၣ်ဃဲမဲာ်သၣ်ချံသၢတိၢ်နီၤ ပကလဲၤလၢတၢ်တဲပူလီၤ. တၢ်တဲဝဲဒၣ်တဘျီနၤ လၢသဝီတဖျၢၣ်န့ၣ် ဖိသၣ်ဖိအိၣ်ခံဂၤမး, ဖိသၣ်ဖိခံဂၤန့ၣ် အဝဲကလဲၤဘျးထီၣ်ဝဲမ့ၣ်အူဒၢလၢ ပှၤဘျးထီၣ်မ့ၣ်အူဒၢလီၢ်လၢတၢ်ပျီပူၤမး, မ့ၣ်အူဒၢဒ်သိးဒီး မ့ၣ်အူဒၢလၢညါဒ်သိး ပှၤတ့န့ၢ်ဝဲလၢအိးဆီကြီ ပၢၢ်စၢ်ဒ်သိး မ့ၣ်အူဒၢခံးလၢပျၢၤမး ဘျးလီၤကစဲးဝဲတဖျၢၣ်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 ကပီၤဝဲန့ၣ်မး, အသ့ၣ်ဒီပုၢ်ဝဲၢ်ခံဂၤန့ၣ် ကလဲၤဘျးလီၤကစဲးဝဲဒၣ်မး. အဝဲအကၠီတဂၤအမံၤဝဲဒၣ်လၢ က့အါမးနီၤ, က့အါအကၠီဂၤမံၤဝဲဒၣ် အသ့ၣ်ကလဲၤဘျးထီၣ်ဝဲဘျီဒုး ဖဲဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်ကလဲၤဘျးထီၣ်ဝဲဒၣ်ဒီး အဝဲဒၣ်ဖိဒံဖိသၣ်လၢကၢ်ခိၣ်သ့ၣ်တဖၣ်န့ၣ် ဟဲမၤလီၤဃံၤအီၤမး, ဟဲဆီၣ်ဖျိးဝဲဒၣ်အကၠီန့ၣ်နီၤ, ဒီပုၢ်ဝဲၢ်ခံဂၤအိၣ်လၢပိာ်မုၣ်တဂၤမး, ဘျီဝဲဖျိးဝဲန့ၣ်အကၠီန့ၣ်, အဖျိးအီၤလီၤဖဲန့ၣ် အဝဲသးပှံၢ်တဒၣ်လီၤ ပှၤတဲအီၤန့ၣ် အကဲဝဲဒၣ်တၢ်ဝံတၢ်နါ တၢ်တဂ့ၤတၢ်တဝါဘၣ်နီၤ, တၢ်လၢက့အါတဂၤန့ၣ် အကဲဝဲအမဲာ်သၣ်ချံအိၣ်သၢတိၢ်မး, အမဲာ်သၣ်ချံလၢအဖၢခိၣ်တတိၢ်န့ၣ် အကဲဝဲဒၣ်အလါလါမး, အဃိဒီးပှၤဆီၣ်ဖျိးဝဲလီၤဃံၤဝဲပှံၢ်တဒၣ်, ဖဲန့ၣ်ကလံၤဟဲမတၤဒုးဟဲညါ ဖဲဝဲလီၤဃံၤခါန့ၣ်, ဘျီပှၤကွံာ်အီၤလၢလၢၢ်, ဘျီပှၤတဲအီၤ အီၤန့ၣ်အတကျၢၤသံဘၣ်, အီၤန့ၣ်အကဲတၢ်ဝံတၢ်နါ, အတကြၢးအိၣ်ဖဲဘၣ်, မ့မ့ၢ်လၢအဒ့မုၣ်ဒီးအဒ့မုၣ်ဟီၣ်ညါဖဲန့ၣ်, အဝဲအနီၢ်ဆံးဒံးလီၤမး, ဖဲတကၠိၢ်ဘျီန့ၣ် မ့ၣ်အူဟဲလီၤဝဲတဖျၢၣ်မး, မ့ၣ်အူဟဲလီၤဝဲလၢမူခိၣ်န့ၣ်, ဟဲလီၤဝဲတၢ်အူလၢသဝီတဖျၢၣ်ပူၤလီၤဒီး ပိၢ်ဖးထီၣ်ဝဲစံၣ်လီၤဒူၣ်ဖဲန့ၣ်ဘျီဒီး အကဲဝဲဒၣ်ဒ်သိး မ့ၣ်အူတခါန့ၣ် အကဲဝဲပယိၤတဘိမး, ပယိၤမုၣ်ပှၢ်တၢ်ဝံတၢ်နါတဘိ, ဟဲလီၤဖဲန့ၣ်န့ၣ် ဟဲမၤဟးဂူာ်ဟးဂီၤဝဲပှၤဟံၣ်, ဟဲမၤအီၣ်ပှၤညီမး, ဟဲလၢအပျဲၢ်ဟဲဒီဒူၣ်ညါဟဲကျီပှၤညီဖဲန့ၣ်, ဘျီဖဲဖဲန့ၣ်ဘျီ မ့မ့ၢ်လၢက့အါအမိၢ်န့ၣ်မး, က့အါအမိၢ်န့ၣ် အကဲစးလၢခွါက့အါန့ၣ်မး, ကဲဒ်ဖိသၣ်လီၤဖဲန့ၣ်ခါ အဝဲအမိၢ်ထံၣ်အီၤလီၤ အမိၢ်ကွၢ်လီၤဘျီ တၢ်ပြူထီၣ်မး, အမိၢ်န့ၣ်အိၣ်တၢ်လီၢ်လၢယံာ်လီၤတကဲးမး, အမိၢ်ကိးက့အါဘျီ အမိၢ်လၢယိၤလီၤ, အမိၢ်နာ်က့ အိၣ်လၢတကိဖးန့ၣ်လီၤမး, အမိၢ်ယိၤလီၤဒ်အီၤ တုၤလီၤလၢအဖိခွါအိၣ်န့ၣ်ဒီး ဘျီဒီး ပယိၤတဘိန့ၣ် ဟဲလီၤဒ်သိးဒီး အကမၤဆါဝဲဒၣ်က့အါမး, ကမၤဆါဝဲက့အါလီၤဖဲန့ၣ် အမိၢ်တြီဆၢဝဲဒၣ် အမိၢ်ကျီဝဲဒၣ်ခိၣ်သၣ်ဃံလၢဃဲမး, အမိၢ်ကျီခိၣ်သၣ်ဃံလၢဃဲဖျိး ပယိၤဖိန့ၣ် ဘျီလီၤဘှံးဘျီကဲထီၣ်ဒ်သိးလၢပှၤကညီမး, ကဲထီၣ်ဒ်သိးလၢပှၤကညီတဂၤ, နီၢ်ကီၢ်ပယိၤတဘိန့ၣ် ကဲတၢ်ဝံတၢ်နါပှၤကညီလီၤမး, ဘျီ ဖဲန့ၣ်လီၤအဝဲသ့ၣ်ကျီလီၤသးလီၤ မၤဒၢၣ်ညါက့အါစးလၢခွါအမိၢ်န့ၣ်မး, စးလၢခွါအမိၢ်ဖျိးညါဖးယံာ်ကံ, ဘျီမၤဒၢၣ်လီၤသးဖဲန့ၣ်ဘျီဒီး ဘျီစးလၢခွါအမိၢ် ကဲဝဲဒၣ်က့အါအမိၢ်န့ၣ်မး, အဝဲကိးဝဲဖိခွါမး က့အါ တဲဝဲဒၣ်, ကံမး, ဘျီဒီး ကံလၢနဒ့မုၣ်န့ၣ် ဘျီဒီး ကွၢ်ထွဲအီၤနဒ့မုၣ်နီၤ, မိၢ်တဲအီၤ ကွၢ်ထွဲနဒ့မုၣ်မ့ၢ်ဂ့ၤနီၤ, ဘျီဖဲန့ၣ်အမိၢ်ကျီလီၤဒီး ပှၤကျီမိၢ်ဖျိးမး, အမိၢ်ဖျိးလီၤဒီး ကဟဲလၢက့အါအိၣ်ဒီး က့အါန့ၣ်ကစံၣ်မး, က့အါန့ၣ်ကစံၣ်လီၤဒ်သိးအမိၢ်တဲအီၤန့ၣ်မး, ဘျီဖဲအဝဲ ပယိၤတၢ်ဝံတၢ်နါလၢအကဲထီၣ်ပှၤကညီတဂၤန့ၣ် ကမၤသံဝဲဒၣ်က့အါခါန့ၣ်မး, နီၢ်ကီၢ်က့အါန့ၣ် ပှၤလီၤကီဝဲဒၣ်ဒ်သိး အမဲာ်သၣ်ချံဖၢခိၣ်တတိၢ်န့ၣ် အိၣ်လၢအတကိမး, အတကိလါလါလီၤ ပှၤဟံးန့ၢ်ဝဲဒၣ်တကိမး ယၤန့ၣ်, ပှၤဟံးန့ၢ်အတကိဘျီဒီးဖဲန့ၣ် အဝဲဒၣ် အတကိခါန့ၣ် အလီၤမၢ်ဂ့ၤမး, အနီၢ်ဆံးခါန့ၣ် အတၢ်ကပီၤလါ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 ဝဲန့ၣ် ပှၤကိးလၢတၢ်ဝံတၢ်နါမး, ခါန့ၣ်ပယိၤမုၣ်ပှၢ်တဘိန့ၣ် ဟံးန့ၢ်အတၢ်မး, ဟံးန့ၢ်အတၢ်ဘျီဒီး အဒ်သိးအတၢ်လီၤမၢ်ဂ့ၤဘျီဒီး အတကိတအိၣ်လၢၤဘၣ်မး, ဘျီဖဲဖဲဘျီဒီး လၢအဝဲကမၤဆါဝဲဒၣ်က့အါထုးဝဲခါန့ၣ်, က့အါမိၢ်န့ၣ်မး စးလၢခွါမိၢ်န့ၣ် ဟဲဖီၣ်ဝဲ တၢ်ဝံတၢ်နါတဂၤန့ၣ် လၢလီၢ်ခံဘျီဒီး အဝဲ ယူၤထီၣ်လၢမူခိၣ်မး, ယူၤထီၣ်လၢမူခိၣ်လီၤဒီး ထိၣ်လီၤတဲာ်သံသးလၢဒ်သိးတၢ်လီၢ်ဂၤတလိၣ်မး, လီၤတဲာ်ဒ်ပိၢ်ဖးသးဒီဝဲန့ၣ်ဘျီဒီး စးလၢခွါမိၢ်န့ၣ်သံဝဲန့ၣ်, ဘျီမ့ၢ်စးလၢခွါလၢအဒ့မုၣ်ကံဝဲန့ၣ်, ကံလီၤဘျီဒီး ခဲခဲနံၣ်ပူၤကွံာ် အနံၣ်တဖၣ်နံၣ်လံ ဘျီက့အါန့ၣ် ဖိသၣ်ခွါထီၣ်လံလၢအဒ့မုၣ်န့ၣ်, ဂဲၤလိာ်ကွဲဝဲဒၣ်လၢဟံၣ်သဝီတဖျၢၣ်န့ၣ်, အိၣ်လၢဖါတံၢ်လူတဂၤအံၤနၤ, ဖါတံၢ်လူတဂၤန့ၣ် အကဲဒ်သိးပှၤသဝီဖိအဲၣ်ဘၣ်ဂ့ၤမး, ပှၤသဝီဖိသူၣ်အိၣ်သးအိၣ်, ဖဲဖဲန့ၣ်န့ၣ် စးလၢခွါန့ၣ် အဝဲဒၣ် အမံနီၤဝဲဒၣ်လၢဟံၣ်ဖၢခိၣ်လၢအဒ့မုၣ်မး, တၢ်ဟံၣ်န့ၣ်အဖုၣ်မး, အဝဲသ့ၣ်လၢပျၢၤန့ၣ် မံနီၤလၢဟံၣ်ခိၣ်တဲသကိးတၢ်လၢအဒ့မုၣ်ခံဂၤန့ၣ်, အဝဲဖိသၣ်ခွါထီၣ်လံ, ဘျီလၢအဖီလာ်န့ၣ် အိၣ်လၢစးလဲၤမုၣ်တဂၤယဲ, စးလဲၤမုၣ်တဂၤန့ၣ် အဝဲကဲဝဲဒၣ်ကၠီၤကပ့ၤ, ကၠီၤကပ့ၤမုၣ်မး အကဲပှၤကညီလီၤ သနာ်က့ အဝဲထိၣ်ကဲထီၣ်သးဒ်သိးကၠီၤကပ့ၤသ့မး, ပှၤမ့ၢ်ကျီမ့ၢ်မၤဒၢၣ်အီၤသ့ၣ်ဒ်သိး အဝဲကဲထီၣ်ကၠီၤကပ့ၤ ကဲထီၣ်ဒ်သိးလံာ်က့လီၤမး, ဘျီဒီးအဝဲပျးဝဲမ့ၢ်လဲၣ် အဝဲထုးထီၣ်ဝဲလံာ်က့လၢအထၢၣ်ပူၤန့ၣ်, ကိးထီၣ်ဝဲလၢတကိးလီၤ လံာ်က့ဟဲထီၣ်လီၤ ထိၣ်ကဲထီၣ်သးဒ်သိးလၢ တၢ်အုး အသူသူတဒုမး, တၢ်အၢသူသူဒုန့ၣ်ဘျီဒုး အကျီကျီကျီတၢ် ဒ်သိးအဂဲၤကလံၣ်ကစၢ်ကျီလီၤမး ကဲဒ်သိးကးတိလီၤမး. ဘျီအဝဲဖျိးဘၣ်ဖိသၣ်ဒုန့ၣ် ဖိသၣ်ဟီၣ်ညါ, ဖိသၣ်ဟီၣ်လီၤဒုး ဒ်သိးဖိသၣ်ကနံၤထီၣ်န့ၣ် အဝဲထုးထီၣ်ဒီး အဝဲပျးထီၣ်ဒီးမ့ၢ်လဲၣ်မး လၢတၢ်အုးလၢသီတဒုဒီးလၢအဂီၤ အဝဲတဲဝဲဒၣ် တၢ်အုးလၢအဂီၤဒုန့ၣ် ကကျီသံဝဲဒၣ်တၢ်အုးလၢအသူဒုန့ၣ်လီၤ. ဘျီတၢ်အုးလၢအဂီၤဒုန့ၣ် ဖူလီၤကျီဟးဂီၤဝဲတၢ်အုးအသူဒုန့ၣ် ဘျီကဲထီၣ်က့ၤဒ်သိးလံၤက့လဲၣ်လဲၣ်. ဘျီဖိသၣ်ဒုန့ၣ်နံၤယတဂၤတဂၤနီၤ ဖဲလၢအဝဲသ့ၣ်သူၣ်ဖှံသးညီအခါန့ၣ် အိၣ်လၢဖဲသဝီန့ၣ် အိၣ်လၢ mafia အိၣ်လၢနၢ်လ့တဒူၣ်အံၤနီၤ, နၢ်လ့ဒူၣ်န့ၣ် ဟဲအမၢယုၢ်, အဝဲကဟဲမၤဒၢၣ်ဝဲဒၣ် ဖါတံၢ်လူၤမး, ဟဲလီၤန့ၣ် ဖါတံၢ်လူၤသ့ၣ်အိၣ်လၢအဖှဲးယ့ၢ်မၢယ့ၢ်နီၤ, အဒီပုၢ်ဒီဝဲၢ်သ့ၣ်တဖၣ်အဲၣ်အီၤတၢ်မး, ဘျီဖဲဖဲန့ၣ်ဘျီအဝဲဟဲလီၤဒီး အဝဲတဲ ကဲမၤဒၢၣ် ဝဲလဲၤလၢဖါတံၢ်လူၤအိၣ်ဘျီ မၤဒၢၣ်လိာ်သးလၢဖါတံၢ်လူၤန့ၣ်, ထိဖါတံၢ်လူၤန့ၣ် ဖါတံၢ်လူၤဒုးစံၣ်မၤဒၢၣ်လိာ်သးဖဲန့ၣ်, တၢ်လီၤဘူၣ်လီၤဃီၤဒီဒူၣ်န့ၣ်, ဘျီဖဲဖဲန့ၣ်ဘျီဒီး အဝဲသ့ၣ်မၤဒၢၣ်ဖါတံၢ်လူၤန့ၣ် ဖါတံၢ်လူၤမၤဒၢၣ်ဝဲသ့ၣ်တနုာ်ဘၣ်မး, ဖါတံၢ်လူၤန့ၣ် အကဲပှၤကညီတဂၤလၢအဂ့ၤလီၤမး, သူၣ်ဂ့ၤသးဝါ, အအဲၣ်စးလၢခွါဂ့ၤမး, အကွၢ်ထွဲစးလၢခွါမး, ဘျီဖဲဖဲန့ၣ်ဘျီ အဝဲ မၤဒၢၣ်လိာ်သး မၤဒၢၣ်မၤဒၢၣ်လီၤ ပကတဲလဲၣ် ဖါတံၢ်လူၤဖှဲးန့ၣ် အစိမး အဃိန့ၣ်လီၤ, ဖဲန့ၣ်ဖါတံၢ်လူၤကိးထီၣ်ဝဲဒၣ်စံးအါ, ယလိၣ်ဘၣ်နတၢ်မၤစၢၤမး, ဖဲန့ၣ်စံးအါဒီး ပှၤမၤဒၢၣ်လိာ်သးသ့ၣ် စးလၢခွါစံးအါလၢမဲာ်သၣ်ချံအိၣ်သၢတိၢ်တဂၤန့ၣ် အဝဲမံနီၤလၢဟံၣ်ခိၣ်လီၤမး, အကဲခါနံၣ်အဝဲကဲထီၣ်ဖိၣ်ဃဲလံမး, ဖိၣ်ဃဲစံးအါမး, ဘျီဖဲဖဲန့ၣ်ဘျီဒီး အဝဲတကနၣ်ဃုာ်ဘၣ်, ဘျီအဒ့မုၣ်တဲအီၤလၢန့ၣ် နလဲၤမၤ အဝဲတၢ် ပြူထီၣ်မး, အကွၢ်လီၤဝဲဖျါမးတၢ် အဝဲမံနီၤဝဲယါန့ၣ်, နာ်က့သ့ၣ်အဝဲတဟဲလီၤဘၣ်, တကၠိဘျီဒုန့ၣ် စံးအါန့ၣ် အဝဲမံနီၤကန့ၣ်အဃိဒီး ဖါတံၢ်လူၤန့ၣ် ဖီၣ်န့ၢ်ဝဲလၢၢ်တဖျၢၣ်မး, ဖဲန့ၣ်ဖါတံၢ်လူၤန့ၣ် ပှၤဖီၣ်ဃာ်တံၢ်အီၤမး, ပှၤဖီၣ်ဃာ်တံၢ်အီၤလၢလီၢ်ခံဘျီဒီး အဝဲကွံာ်ဝဲဒၣ်လၢၢ်တဖျၢၣ်န့ၣ် ဘၣ်ဝဲဒၣ်စးလၢခွါခိၣ်သၣ်ဂံၢ်တီၤ, ဘျီအတၢ်ဆါဘၣ်စးလၢခွါအံၤမး, ဘျီအဒ့မုၣ်စံးအီၤဆါယါ, အဆါအံၤဘျီဖဲန့ၣ်ဘျီ အဝဲဖိၣ်ဃဲစံးအါလၢမဲာ်သၣ်ချံအိၣ်သၢတိၢ်တဂၤန့ၣ် အဝဲဟဲဖူလီၤဝဲလီၤ, ဖူလီၤလီၤဝဲမၤဒၢၣ်ဝဲညီ ဝဲထူမၤဒၢၣ်ဝဲန့ၣ် ဖျိးညါဘၣ်ဟံၣ်လီၤပှီၢ်နီၤ, ဖဲန့ၣ်ပှၤဘုၣ်လၢထိၣ်လၢဆီ ထိၣ်ဆီစံၣ်ကလၤ, ဘျီဖဲဖဲန့ၣ်ဘျီလၢ အဝဲ ဖဲ mafia ခိၣ်န့ၣ် အဝဲကဟဲလၢစံးအါအိၣ်မး, ဘျီစံးအါဖီၣ်န့ၢ်ယါသ့ၣ်တကုာ်န့ၣ် ဂံၢ်ဆူၣ်ယဲ, သ့ၣ်တကုာ်န့ၣ်မးတၢ်ဒိန့ၣ်ကစၢ်ဒီး သ့ၣ်ဒ်သိးပှၤဖၠးတဲာ်ဝဲဟံၣ်ထူၣ် ဒ်သိးဟံၣ်ထူၣ်မး, အိၣ်ဖျၢၣ်ဖျၢၣ်န့ၣ် စံးအါကတီၢ်, ဘျီအဝဲစံၣ်လီၤမၢ်ပ့ၤ, အစံၣ်လီၤမၢ်ပ့ၤလီၤဒီး မ့မ့ၢ်လၢဖါတံၢ်လူၤသ့ၣ်တဖၣ်န့ၣ်လီၤဒီး က့ၤသူၣ်ဖှံသးညီလၢဟံၣ်ပူၤန့ၣ်မး, က့ၤအီသကိးဝဲဒၣ်သ့ၣ်န့ၣ်, အီသကိးသ့ၣ်ဘျီဖဲန့ၣ် အဝဲ အီညါလဲၤလိာ်ဘိလဲၤလိာ် အဝဲသ့ၣ်သ့ၣ်ခွးစ့မး အဝဲသ့ၣ်သ့ၣ်ခွးန့ၣ်ဒ်သိးလီခီပျဲပျဲဒီး အဝဲသ့ၣ်အီဘျီဒီးအီသကိးသ့ၣ်ဘျီဒီး ဖဲန့ၣ်ပှၤဟဲတဒူၣ်အံၤနၤ, ပှၤဟဲတဒူၣ်န့ၣ်ဘျီဒီး ဒ်သိးဒီး အဝဲဟဲညါမုာ်တံၢ်ဆီၣ်ကြဲးမုာ်တံၢ်ဟဲလီၤသူၣ်ဂဲၤတံၢ်, ဟဲလီၤလီၤဒီးဝ့ၢ် စံးအါကွၢ်ဝဲမတၤတဒူၣ်လဲၣ် ဘျီဒီး ဖါတံၢ်လူၤသ့ၣ်ကွၢ်ဝဲမ့ၢ်မတၤတဒူၣ်လဲၣ် ဟဲလၢဟံၣ်ပူၤ အ့န့ၣ်တံၢ်လၢ်, ဘျီဖဲဖဲန့ၣ်ဘျီ အဟဲတုၤလၢဖါတံၢ်လူၤသ့ၣ်စံးအါသ့ၣ်လၢ အဟိမံၤမး လၢအသမူသကိးဒီဒူၣ်ဒီထၢအိၣ်ဖဲ တၢ်လီၢ်တလီၢ်ဖဲဆ့ၣ်နီၤအီသံးလီၤလီၤ အဝဲသ့ၣ်ချံးလီၤခီၣ်လီၤ အဝဲဟ့ၣ်တၢ်ယူးယီၣ်မး, ဟ့ၣ်တၢ်ယူးယီၣ်လီၤဖဲန့ၣ်ဘျီဒီး စံးအါလၢအတံၢ်လၢ ဖါတံၢ်လူၤဒီပုၢ်ဝဲၢ်သ့ၣ်တဖၣ်လၢအပိာ်မုၣ်ပိာ်ခွါအိၣ်ဒီဒူၣ်ဖဲန့ၣ်, ဘျီအဝဲတဲကဲဒီသကိးလီၤမး အဝဲသ့ၣ်ဒုးအီၣ်လိာ်သးသ့ၣ်လီၤဒီး အဝဲသ့ၣ်ထံးခွါမး, ထံးခွါလီၤအီၣ်ညါသ့ၣ်တုၤလၢမူၤပျံၤန့ၣ်နီၤ, တုၤလၢမူၤပျံၤဘျီဒီး အဝဲဒၣ်စးလဲၤခွါန့ၣ်မံကမၣ်ဘၣ်သး, အဒ့မုၣ်နာ်က့သ့ၣ်မံကမၣ်ဘၣ်သးယံၤလီၤ, စးလဲၤခွါအဝဲလၢအမ့ၢ်ဝဲဒၣ်ဖိၣ်ဃဲစံးအါန့ၣ်မး, ဘျီဖဲလၢအဝဲနီၢ်သးဆိကတၢၢ်လီၤ, အဝဲနီၢ်သးဆိကတၢၢ်ခါန့ၣ် ကၠီၤကပ့ၤဟဲယူၤဝဲဒၣ်တဘ့ၣ်မး, ကၠီၤကပ့ၤဟဲယူၤဝဲတဘ့ၣ်လီၤဒီး အဝဲကွၢ်ဝဲကၠီၤကပ့ၤဘ့ၣ်လီၤ အဝဲလူၤပိာ်ထွဲဝဲကၠီၤကပ့ၤဘ့ၣ်န့ၣ်ခံလီၤ, ဘျီကၠီၤကပ့ၤဘ့ၣ်န့ၣ်ဟးထီၣ်ဝဲဒၣ်လၢကြဲးချၢဘျီဟးထီၣ်ဘျီဒီး ကၠီၤကပ့ၤဘ့ၣ်န့ၣ်လဲၤယူၤဝဲဒၣ်လၢစးလဲၤမုၣ်ကၠီၤကပ့ၤဖိဝဲန့ၣ်အိၣ်မး, ခိကၠီၤကပ့ၤဘ့ၣ်စးလဲၤမုၣ်ပျၢ်လီၤဝဲလီၤမး, ဘျီဒီးအဝဲလဲၤဘျီဒီး စးလဲၤမုၣ်တဲအီၤလၢ အဝဲကဘၣ်လဲၤမၤစၢၤဝဲဒၣ် ကဘၣ်လဲၤမၤသံဝဲတၢ်ဝံတၢ်နါလၢအမ့ၢ်ဝဲပယိၤ တၢ်ဝံတၢ်နါတဒူၣ်န့ၣ်မး, ကဲဝဲပယိၤတခါန့ၣ်အီၤဒုန့ၣ် အကဲဝဲ တမ့ၢ်လၢ အကဲဝဲအခိၣ်ဒံးဘၣ်မး, ပယိၤလၢပယိၤတဘိန့ၣ် အခိၣ်အိၣ်ဒံးတဂၤန့ၣ် အခိၣ်တဂၤန့ၣ် အကဲဒ်သိးမဲာ်, မဲာ်အကဲဒ်သိးတၢ်ဝံတၢ်နါလီၤမး, ဒိၣ်န့ၢ်ဒံးပယိၤဒံး, အဃိဒီးစးလဲၤမုၣ်တဲအီၤလၢအကဘၣ်လဲၤ မၤလိထီၣ်သးဘျီဒီး ဒ်သိးအကဘၣ် ကၠီၤလိထီၣ်သးဘျီဒီး အကဘၣ်လဲၤမၤစၢၤဝဲ ကဘၣ်လဲၤမၤသံဝဲဒၣ် ပယိၤမး, မ့တမ့ၢ်ဘၣ် အဝဲဟဲမၤကီမၤခဲဒူသဝီမးမး, ဘျီပှၤသဝီဖိသ့ၣ်အိၣ်ဘၣ်တၢ်တမုာ်အံၤဘၣ်မး, ဘျီအဝဲသ့ၣ်ဟံးန့ၢ်ပှၤသဝီဖိကလၤ, ဘျီအဝဲသ့ၣ်မၤကီမၤခဲပှၤသဝီဖိအဃိ စးလဲၤမုၣ်ဃ့ဝဲဒၣ်တၢ်မၤစၢၤလၢစးလဲၤခွါအအိၣ်မး, စးလဲၤခွါတဲသးမၤတသ့ဘၣ်မး သးတမၤဘၣ်, ဘျီစးလဲၤခွါန့ၣ်ဟးက့ၤလီၤ. ဘျီဒီး စးလဲၤမုၣ်တဲအီၤ နမၤသ့ စးလဲၤမုၣ်တဲအီၤ အဝဲကဟးက့ၤလီၤ စးလဲၤမုၣ်တဲအီၤ နသ့ၣ်နီၣ်ဘၣ်နမိၢ်ဒံးဧါ, နမိၢ်န့ၣ်လၢညါခါန့ၣ် အအိၣ်ခါန့ၣ် ဒ်သိးအမၤစၢၤသဝီ, အမၤစၢၤဒူသဝီမး အတြီဆၢဒူသဝီလီၤ. နမိၢ်န့ၣ်ကဲပှၤတဂၤလၢ အစိကမီၤဆူၣ်မး အစိကမီၤဆူၣ် စးလဲၤခွါမိၢ်န့ၣ် စိကမီၤဆူၣ်မၤစၢၤဒူသဝီ, အဃိဒီးနမိၢ်န့ၣ် ကဲပှၤတဂၤလၢမၤစၢၤဒူသဝီမး အဃိန့ၣ် နတနီၣ်ဘၣ်နမိၢ်လၢၤယၤ, တဲသးမၤတသ့ဘၣ်မး သးမိၢ်န့ၣ် ဒ်သိးအသံလံမး အလဲၤပူၤကွံာ်သးလံ, သးမိၢ်န့ၣ် အဝဲတအိၣ်ဖဲလၢၤဘၣ်မး. ဘျီဒီးဝဲတဲအါလိာ်သးလၢစးတမုၣ်လီၤ ဝဲက့ၤ, ဘျီဝဲက့ၤလၢဒ့မုၣ်အိၣ်န့ၣ်နီၤ, ဘျီ ခဲခဲနံၣ်န့ၣ် အဝဲဟဲဃီၤဒီးလၢ အဝဲ ဖဲ mafia တဒူၣ်န့ၣ်မး, mafia တဒူၣ်န့ၣ် ပကတဲလၢ mafia တဒူၣ်န့ၣ်မး, mafia ဖဲအဝဲလဲၤမၤဒၢထီၣ်သးလၢဖါတံၢ်လူလၢစ့အါန့ၣ်မး, ဘျီဖဲဖဲန့ၣ်ဘျီ အဝဲဒၣ် စးလဲၤခွါန့ၣ် လၢအဝဲဒၣ် အဟဲမၤဒၢထီၣ်သးလၢစးလဲၤခွါဒူၣ်န့ၣ်မး, အဝဲလဲၤလၢတၢ်လီၢ်တလီၢ်န့ၣ်ဘျီ အဝဲသ့ၣ်ဟးလဲၤဃုတၢ်မး, ဟးဃုအအိၣ်လၢအဝံတဂၤယဲ အဝဲသ့ၣ်လဲၤဝဲသၢဂၤ, လဲၤဝဲဒၣ်လ့လိာ်န့ၣ်ဘျီဒီးဟးကွၢ်ဝဲ, ဘျီအဝဲသ့ၣ်ကဟးဃုဒီန့ၣ်နီၤ, ဟးဃုန့ၢ်ဒီတဘ့ၣ်မး, ဘျီအဝဲဃုန့ၢ်ဒီတဘ့ၣ်လီၤဒီး ဒ်သိးအဝဲလီၤကီဝဲဒီမး, ဒ်သိးဒီတဘ့ၣ်န့ၣ်န့ၣ် အစိကမီၤဆူၣ်အံၤမး. ဘျီဖဲဖဲန့ၣ်ဘျီ အဝဲသ့ၣ်လဲၤလီၤ တဲဝဲဟဲလၢပာ် အဝဲသ့ၣ်လဲၤလီၤ လီၤတဲာ်ဒ်သိး အကဲလ့ခိၣ်လီၤ သနာ်က့ တၢ်လီၢ်တလီၢ်န့ၣ်ဒ်သိးအဝဲ ကဲထီၣ်ဒ်သိးကပ့ၤလီၤဒီး အတၢ်ယုၢ်လီၤအဝဲသ့ၣ်လီၤ အဝဲသ့ၣ်သၢဂၤန့ၣ် လီၤတဲာ်ဝဲဒၣ်လၢ လ့ကိန့ၣ်နီၤ, လီၤတဲာ်ဝဲလၢလ့ကိလီၤ တကၠိၢ်လီၤဒီး အူအဝဲသ့ၣ်ကွၢ်ထံဒၣ် လ့ကိလၢအိၣ်မနုၤလဲၣ် တဲလိာ်သးသမူတကိး လီၤပျံၤလီၤဖုးလီၤလဲၣ်. ဘျီအဝဲသ့ၣ်ကွၢ်ကဒံကွၢ်ကဒါတၢ်ဘျီဒီး ဖဲလ့ကိန့ၣ် အိၣ်ဒ်သိးထံချၢတချၢမး, ထံချၢဒ်သိးကပ့ၤန့ၣ် ဟဲထီၣ်လၢအဝဲသ့ၣ်မဲာ်ညါလီၤဒီး ဟဲပၢထီၣ်ဒ်သိးလီၤ အဝဲဒၣ် အဝဲယူၤဝ့ၤဝီၤဒ်သိးတၢ်ဝံတၢ်ကလၤသူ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 ယါန့ၣ်မး, ဘျီဖဲတကၠိၢ်လီၤဒီး အဝဲ ဖီၣ်န့ၢ်ဝဲဒၣ်ဖဲ mafia အခိၣ်ဒီးန့ၣ် အပျဲၢ်ခံဂၤန့ၣ် အဝဲထုးလီၤဝဲဒၣ်လၢ ဒ်သိးဒီးအိၣ်တၢ်လီၢ်ဒ်သိးမဲာ်ကျါကပ့ၤကျါလီၤပျီမး, အိၣ်တ့ၢ် mafia အခိၣ်တဂၤအံၤလီၤ. အဝဲတထုးလီၤဝဲဘၣ်, mafia အခိၣ်ဂၤအီၤန့ၣ် ဖဲတၢ်ဝံတၢ်ကလၤတဒုန့ၣ် ဆီၣ်ဃီၤဝဲဒၣ်တကိးဒ်သိးမဲာ်လီၤ ဟဲဝဲလီၤလၢအနါဒ့ပူၤ မဲာ်သၣ်ချံပူၤ, ဘျီဒီး လၢအနၢ်ပူၤသ့ၣ်ဘျီဒီး ဖဲဖဲန့ၣ်ဘျီ အဝဲကဲထီၣ်ဝဲတၢ်ဝံတၢ်နါ ခိၣ်တဒုန့ၣ် အပျဲၢ်ဖဲန့ၣ်လီၤ. Mafia ခိၣ်တဂၤအံၤမး အဝဲကဲထီၣ်က့ၤတၢ်ဝံတၢ်နါဖဲန့ၣ်, ဘျီပကတဲဒီးလၢစးလဲၤခွါ, စးလဲၤခွါဒီးအိၣ်လၢသဝီနၤ, အိၣ်လၢသဝီလီၤ ဖဲဖဲန့ၣ်ဘျီ အဝဲဒၣ် စးလဲၤခွါန့ၣ် ပကတဲလၢအကဲအဲၣ်ဒ့မုၣ်တၢ်မး, အဲၣ်ဒ့မုၣ်ကွၢ်ထွဲဒ့မုၣ်ဒ်သိးအမိၢ်ပၢ်မၢလီၤအသိးန့ၣ်လီၤမး, အဝဲကွၢ်ထွဲဒ့မုၣ်ဂ့ၤမး သနာ်က့စးလဲၤမုၣ်ဒီးလိၣ်ဘၣ်တၢ်မၤစၢၤလၢဒ်သိးအဝဲ ကလဲၤမၤဟးဂီၤက့ၤဝဲတၢ်ဝံတၢ်နါသ့ၣ်တဖၣ်အံၤမး, ဘျီ ဖဲဖဲန့ၣ်ဘျီ အဝဲဒၣ်တနံၤန့ၣ်မး အဝဲသ့ၣ်အိၣ်လၢသဝီန့ၣ် အဝဲဒ်သိးပယိၤဟဲလီၤလံနၤ, ပယိၤဟဲလီၤတၢ်ပြူထီၣ်နၤ, တၢ်ပြူထီၣ်လီၤဖဲန့ၣ်ဘျီ မ့မ့ၢ်စးလဲၤခွါန့ၣ် အမၤဒၢၣ်ဒီးမၤဒၢၣ်သ့ယဲ အဝဲမၤဒၢၣ်လိာ်သးလၢပယိၤန့ၣ်နၤ, အဝဲမၤဒၢၣ်လိာ်သးလၢပယိၤဘျီ ဖဲန့ၣ်ဘျီ အဝဲမၤဒၢၣ်ဝဲဒၣ်တနၢၤဘၣ်မး, လၢတၢ်ကမၤသံလီၤန့ၣ် စးလဲၤမုၣ် စးလဲၤမုၣ်သ့ၣ်ချ့မး, စးလဲၤမုၣ်လၢအကဲဒ်သိး ကၠီကပ့ၤတဘ့ၣ်န့ၣ်မး အဝဲတၢ်ဟဲတြီလၢခိၣ်မီၤမး, ခိၣ်မီၤတဘ့ၣ်န့ၣ် ထိထီၣ်ပံလီၤ, ခိၣ်မီၤတဘ့ၣ်န့ၣ် ဟဲတြီဆၢလီၤစးလဲၤမုၣ် အဝဲကကျီလီၤစးလဲၤမုၣ်ဒီး စးလဲၤမုၣ်လီၤမၢ်ပဲာ် စးလဲၤမုၣ်ကဲထီၣ်လံာ်က့တက့တက့က့မး, ဘျီဖဲဖဲန့ၣ်ဘျီ စးလဲၤမုၣ်စံၣ်ကၠီဝဲစးလဲၤခွါန့ၣ်, စးလဲၤမုၣ်စံၣ်ကၠီစးလဲၤခွါ, မ့မ့ၢ်လၢဖါတံၢ်လူသ့ၣ်မတၤသ့ၣ်ဖဲဖဲန့ၣ်ဘျီ မ့မ့ၢ်ဖါတံၢ်လူန့ၣ် အကဲဝဲဒၣ်ဒ်သိးဒီး ပယိၤမၤသံအီၤမး, တၢ်ဝံတၢ်နါမုၣ်ပှၢ်ခဲပယိၤတဘိန့ၣ် မၤသံအီၤ ဖါတံၢ်လူသံ, မ့ၢ်စးလဲၤခွါလီၤ ဟးက့ၤစံၣ်ပူၤလၢအဒီပုၢ် ဖါတံၢ်လူအဒီပုၢ်ဝဲၢ်သ့ၣ်တဖၣ်အိၣ်မး, ဟးက့ၤလီၤဖဲန့ၣ်ဘျီ စးလဲၤခွါန့ၣ်အဘၣ်ဒိမး, ဘျီဖါတံၢ်လူအဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါတမူတကိးသ့ၣ်တဖၣ် အဝဲစံးဝဲဒၣ်ဒ်သိးကၠီလူမး, ဘျီဖဲဖဲန့ၣ်ဘျီ စးလဲၤခွါတဲအီၤ မ့မ့ၢ်ကၠီလူဒီး အသံလံမး, ကဲဒ်သိးပယိၤ မုၣ်ပှၢ်ပယိၤတဘိန့ၣ် ပြိအီၤလၢမ့ၣ်အူလီၤဒီး အဝဲကဲထီၣ်လၢမ့ၣ်အူကျါမး, အဝဲစံၣ်ပူၤဖျဲးသးတပူၤဘၣ်မး အဝဲသံဝဲဒၣ်န့ၣ်လီၤဖဲန့ၣ်နီၤ, ဘျီ ဖဲဖဲန့ၣ်ဘျီ စးလဲၤခွါလၢအဒ့မုၣ်လၢစးလဲၤမုၣ်လၢ တမူတကိးသ့ၣ်တဖၣ်န့ၣ် ဟးထီၣ်က့ၤလၢသဝီချၢ, ဘျီလဲၤအိၣ်လၢပှၢ်ကျါတတီၤမး, လဲၤအိၣ်ပှၢ်ကျါတတီၤလီၤဖဲန့ၣ် အဒ့မုၣ်မံကမၣ်ဘၣ်သး, အဒ့မုၣ်မံကမၣ်သး ဖဲပှၤမံကမၣ်သးဆၢကတီၢ်န့ၣ် စးလဲၤခွါလၢစးလဲၤမုၣ်န့ၣ် အဝဲဟးထီၣ်လီၤ, အဝဲဟးထီၣ်ဘျီစးလဲၤမုၣ်တဲအီၤ, နဆၢတဲာ်လီၤနသးဝံၤလံဧါလၢအဝဲဒၣ် နကလဲၤမၤစၢၤဝဲဒၣ်ပှၤဒူသဝီဖိဒီး နကလဲၤမၤသံတၢ်ဝံတၢ်နါသ့ၣ်တဖၣ်န့ၣ်, အဝဲတဲသးကလဲၤလီၤ, ဒီးအဝဲတဲဖဲန့ၣ် နပာ်တ့ၢ်နဒ့မုၣ်တသ့ဘၣ်, တဲဝဲ တသ့ဘၣ်သ့ၣ်မၤတဘၣ်အီၤမး, သးအဲၣ်ဒိးထံၣ်လၢသးဒ့မုၣ်န့ၣ် သူၣ်ဖှံသးညီဒီးနံၤကမှံလီၤမး, အဃိဒီး သးကလဲၤလီၤ, ဘျီ အဝဲပိာ်သးခံလၢစးလဲၤမုၣ်ခံဂၤန့ၣ်လဲၤ အဝဲလဲၤဘျီ အဒ့မုၣ်ဒုးအိၣ်တ့ၢ်ဝဲဒၣ်လၢ ဖါတံၢ်လူသ့ၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်မး, ဘျီမ့မ့ၢ်လၢစးလဲၤခွါဖိၣ်ဃဲနီၤ, ကၠီဖိၣ်ဃဲလၢအမ့ၢ်ဝဲဒၣ်မဲာ်သၣ်ချံအိၣ်သၢတိၢ်တဂၤ, အမံၤန့ၣ်လၢစ့အါမးနီၤ, နာ်က့သ့ၣ်ဆိကမိၣ်မ့ၢ်ကိးအမံၤလၢစ့အါဒီး ဘၣ်သ့ၣ်ကဂ့ၤဒိၣ်ကဲနီၤ, ဘျီစ့အါန့ၣ် အဝဲလဲၤလီၤ, ဖိၣ်ဃဲစ့အါန့ၣ် အဝဲလဲၤလၢစးလဲၤမုၣ်လီၤ, အဝဲလဲၤတုၤဝဲဒၣ်လၢပှၤဒဲတၢ်လီၢ်တတီၤအိၣ်လၢဒဲတဖျၢၣ်မး, ဘျီအဝဲသ့ၣ်မံအိၣ်ဘှံးဖဲန့ၣ် မၤကဲထီၣ်မ့ၣ်အူဘျီဒီး ကမံအိၣ်ဘှံးမး, ဘျီစးလဲၤမုၣ်န့ၣ်အိၣ်လၢတကိယဲ, စးလဲၤမုၣ်မၤဒ်သိးပျံၤမး, ပျံၤဘျီပျံၤစၢဝဲဒၣ်အစုအခီၣ်ဘျီဒီး အဝဲတဲစးလဲၤမုၣ် တဲ စးလဲၤမုၣ် ကၠီၤပ့ၤမုၣ်ဂၤန့ၣ်မး နမၤသးဒ်ဘၣ်လဲၣ်, စးလဲၤမုၣ်တဲအီၤ ယကဘၣ်, စးလဲၤမုၣ်တဲအီၤ ယအဲၣ်ဒိးမံမး, ယအဲၣ်ဒိးမံအဃိန့ၣ် နကဲပိာ်ခွါမး, ခဲကီးနစီၤစံးတဂ့ၤဘၣ်, ခဲကီးနကဖီဆူၣ်ဘၣ်သးဂီၤ, ခဲကီးနကမၤဘၣ်သးတၢ်မံၤမံၤမး, သးစၢၤတံၢ်နစုနခီၣ်ယၤမး, အဝဲတဲနမၤယါသ့ဝဲလဲၣ်, ဘျီဒီးစးလဲၤမုၣ် ပျၢ်လီၤဒီးတကိတခါဒီး ကဲဒ်သိး အကဲ plastic တဘ့ၣ်န့ၣ် လဲၤပ့ၤဝဲဒၣ်စးလဲၤခွါထးခိၣ်မး, စးလဲၤခွါန့ၣ် ပှၤစၢၤတံၢ်စုလီၤဘ့ၣ်လီၤဝဲတသ့, ဘျီအဝဲမံကမၣ်ဘၣ်သးယါန့ၣ်, အဝဲမံကမၣ်သးလီၤဒီး တကၠိၢ်ဝဲလီၤန့ၣ် တချုးလၢအမံကမၣ်သးဘၣ်သးဘၣ်န့ၣ် စးလဲၤမုၣ်န့ၣ် အဝဲမံကမၣ်ဘၣ်သးလၢအမဲာ်ညါမး, ကၠီၤကပ့ၤမုၣ်န့ၣ် မံကမၣ်ဘၣ်သးလၢအမဲာ်ညါ, ဘျီမံ ဘျီ တုၤလၢမုၢ်ဝါထီၣ်, တုၤလၢမုၢ်ဝါထီၣ်ဘျီန့ၣ် စးလဲၤခွါန့ၣ်နီၢ်သးဘျီဒီး ဖဲန့ၣ်န့ၣ် လီၤဂာ်ဒ်သိးပှၤဟဲလၢအအိၣ်တဂၤမး, ပှၤဟဲလၢအအိၣ်လီၤ ဝဲဟဲဆှၣ်တရံးဝဲဒၣ် ဒဲမး, ဒဲလၢအဝဲသ့ၣ်အိၣ်ဖျၢၣ်န့ၣ်, ဘျီအဝဲကွၢ်ဝဲ ဝ့ၢ် တၢ်စံၣ်လၢနသူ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 မနုၤလဲၣ်, တကၠိၢ်ဖိဒ်တၢ်ဟဲတုၤညါလၢအအိၣ်န့ၣ် အကွၢ်ဝဲဘၣ်လၢဖိသၣ်တဂၤဒီး, ဘၣ်လၢဖိသၣ်တဂၤလီၤ ဖဲန့ၣ် စးလဲၤမုၣ်မၤဟးဂီၤက့ၤန့ၢ်အပျံၤမး, ဖိသၣ်တဂၤန့ၣ် အကဲဝဲဒၣ်ထွံၣ်လီၤမး, အဝဲအိၣ်လၢအမဲဆၢ, ဘျီအခိၣ်ဆူၣ်ဖုရူဖုရူဘျီဒီး အဝဲ မၤတၢ်ဒ်သိးထွံၣ်လီၤ သနာ်က့အကဲပှၤကညီလီၤမး, ဘျီဖဲန့ၣ်ဘျီဒီး အဝဲစးလဲၤခွါန့ၣ်ကမၤကီမး, စးလဲၤခွါန့ၣ်ကမၤကီဘျီဒီး အဝဲတဲစးလဲၤမုၣ်စးလဲၤခွါ, အဝဲတဲဖိၣ်ဃဲစ့အါလၢ ကၠီၤပ့ၤမုၣ်န့ၣ် နကွၢ်လၢန့ၣ်ဒံး, ပှၤကွၢ်လီၢ်ခံလီၤ အဝဲကစံၣ်ဒီး အဝဲကစံၣ်လီၤဖဲန့ၣ်ဘျီ, အဝဲစံၣ်တန့ၢ် ပှၤမၤတံၢ်အစုလၢပျံၤ, စးလဲၤမုၣ်မၤတံၢ်အစုလၢပျံၤလၢ အခီၣ်လၢပျံၤဘျီဒီး အဝဲစံၣ်တသ့ဘၣ်မး, ဘျီဖဲန့ၣ်ဘျီ စးလဲၤခွါဖီၣ်ဃာ်ဘျီဒီး ပှၤဃဲလီၤက့ၤအီၤမး, ပှၤဃဲလီၤလီၤ အဝဲသ့ၣ်သၢန့ၣ် ပိာ်ထီၣ်သးခံန့ၣ်လီၤနီၤ, စ့အါဒီး အဝဲဒၣ်ကၠီၤကပ့ၤမုၣ်လၢထွံၣ်ဖိတဒုန့ၣ်မး, နာ်က့အကဲပှၤကညီလီၤမး, တၢ်အဝဲသ့ၣ်အိၣ်လၢတကိးဝဲန့ၣ်, ဘျီ အဝဲသ့ၣ်စဲးလဲၤတၢ်လီၤ, လဲၤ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 ဘျီန့ၣ် အဝဲသ့ၣ်လဲၤတၢ်လီၢ်ကျါန့ၣ်မုာ်မး, တၢ်လီၢ်ကျါန့ၣ်စ့တံၢ်, ဘျီအဝဲသ့ၣ်လဲၤဘျီ လဲၤခီဝဲဒၣ်လၢထံကျိမး, လဲၤခီဝဲထံကျိလီၤ ဂဲၤလိာ်ကွဲလၢထံကျိန့ၣ် ထံကျိဘျီဒီး ဖဲန့ၣ် အဝဲသ့ၣ်ဂဲၤလိာ်ကွဲ စးလဲၤခွါန့ၣ် ဂဲၤလိာ်ကွဲလၢထွံၣ်ဖိပှၤကညီမး ဖိသၣ်ဖိတဂၤန့ၣ်, ဘျီဖဲန့ၣ် အဂဲၤလိာ်ကွဲလၢထံကျါလီၤ အဝဲဖီၣ်န့ၢ်ဝဲညၣ်တဘ့ၣ်ဖးဒိၣ်မး, ညၣ်တဘ့ၣ်ဖးဒိၣ်လီၤ အဝဲသ့ၣ်မၤအီၣ်ဝဲဒၣ်, ဘျီဒီးအဝဲသ့ၣ်ထဲးန့ၢ်ဝဲဒၣ်ကုၢ်မး, ထဲးကုၢ်ဘျီဒီး စးလဲၤခွါန့ၣ်ကအီၣ်ကုၢ်မး, ကအီၣ်သံသိဝဲ စးလဲၤမုၣ်တဲအီၤအီၣ်တဂ့ၤ အကဲဝဲဒၣ် အတဂ့ၤဘၣ်မး, လၢစးလဲၤမုၣ်တဲအီၣ်တဂ့ၤဒီး စးလဲၤမုၣ်စးလဲၤခွါကွၢ်လီၢ်ခံမး, အကဲဝဲဒၣ်စ့အါ ဖိၣ်ဃဲစ့အါန့ၣ် ကွၢ်လီၢ်ခံဘၣ်, ကွၢ်ဝဲဖိသၣ်ဖိလၢအကဲထွံၣ်ဒီးန့ၣ် အီၣ်ဝဲဒၣ်ဝံၤလံ, အီၣ်ဝံၤဘျီ ဒ်သိးအဝဲမူမး, အဝဲမူလီၤ အခါတဘှဲပၢၢ်လီၤ အဝဲလီၤဃံၤဖဲန့ၣ် အဝဲလီၤဃံၤဖဲန့ၣ်ဘျီ အဝဲသ့ၣ်ဒုးဒိးထီၣ်ထိမး, အဝဲသ့ၣ်တ့န့ၢ်ဝဲထိလီၤ ဒိးထီၣ်ထိလီၤ ပာ်ထီၣ်ဝဲဒၣ်ဖိသၣ်ဖိလၢအကဲဝဲထွံၣ်ဒီးလၢချံပူၤလီၤ အဝဲသ့ၣ်လဲၤတၢ်လီၤ, လဲၤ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 ဘျီန့ၣ် လဲၤန့ၣ် ပကတဲတုၤလၢထံဝါတပၤ လဲၤခီတၢ်ဘျီ ဖဲန့ၣ်ဘျီန့ၣ် အတိၢ်ဝဲဒၣ်ဒီး လူၤစိတဒူၣ်လၢအကဲဝဲဒၣ်ဒ်သိးပယိၤဖဲတဖဲန့ၣ်မး, အတၢ်ဟဲလီၤမၤကီဝဲသ့ၣ်နၤ, ဖဲန့ၣ် စးလဲၤမုၣ်စးလဲၤခွါန့ၣ် ကျီ, စးလဲၤမုၣ်စးလဲၤခွါန့ၣ် ကျီဝဲလီၤ. ဘျီဖဲန့ၣ်ဘျီ စးလဲၤမုၣ်စးလဲၤခွါန့ၣ် စးလဲၤမုၣ်စးလဲၤခွါန့ၣ် အဝဲစ့အါန့ၣ်မး, အဝဲလဲၤတုၤဝဲလၢတၢ်လီၢ်တလိၣ်, လဲၤတုၤဝဲလၢတၢ်လီၢ်တလိၣ်ဘျီ ကဲစးလဲၤမုၣ်ဟဲညီနုၢ်ဝဲမး, စးလဲၤမုၣ်ဟဲညီနုၢ်ဘျီ လဲၤဝဲဒၣ်လၢ ထွံၣ်ဖိတဒုန့ၣ်, အဝဲသ့ၣ်လဲၤလီၤအီၣ်တၢ်လၢစဲမး, ပှၤအီၣ်တၢ်ဒိၣ်န့ၣ် ပှၤမၢလဲၤလဲၤ ပှၤကျီသ့လဲၤလဲၤ, စးလဲၤခွါန့ၣ် အဲၣ်ဒိးမၤကီတၢ်မး, အဲၣ်ဒိးမၤလိတၢ်မး, ဘျီမ့မ့ၢ်လၢစဲကစၢ်ဂၤန့ၣ် အိၣ်လၢ အဖှဲးစံဒိၣ်န့ၣ် ကျီသ့လဲၤလဲၤ မၤဒၢၣ်သ့လဲၤလဲၤလီၤ, အအိၣ်လၢတကိၤလဲၤလဲၤမး, ဘျီမ့မ့ၢ်လၢအခိၣ်ကတၢၢ်ဂၤန့ၣ် အကဲပိာ်မုၣ်မး, အဝဲထံၣ်စးလဲၤမုၣ်လီၤ အဝဲတဲဝဲဒၣ် နဟဲတုၤလံဧါ, ဘျီအဝဲထံၣ်လၢစးလဲၤခွါ, အဝဲတဲ အဝဲကွၢ်စးလဲၤခွါဂ့ၤ, အဝဲ သရၣ်မုၣ်ဖးဒိၣ်ဝဲန့ၣ်, အဝဲဆ့ၣ်နီၤလၢစးလဲၤခွါကပၤ, အဝဲဆ့ၣ်နီၤလၢစးလဲၤခွါကပၤလီၤဒီး အဝဲတဲကသူယၤလၢစးလဲၤမုၣ်မး, အဝဲတဲဝဲဒၣ်ဒ်သိးဒီး အဝဲစဲးစးလဲၤခွါယၤန့ၣ်မး, မ့မ့ၢ်လၢ ကၠီၤကပ့ၤမုၣ်ဖိလီၤကွၢ်ဒၣ်ယၤန့ၣ် ကွၢ်တဘျး, မၤထီၣ်မဲာ်, အဝဲသးတမုာ်ယဘၣ် အဝဲတဲဘၣ်ဒီးကွၢ်စးလဲၤခွါဂ့ၤယၤသၢ, ဘျီဖဲန့ၣ်ဘျီဒီး အဝဲသ့ၣ် လဲၤထီၣ်ဝဲလၢတၢ်ဖီခိၣ်နီၤ, လဲၤထီၣ်ဝဲလၢတၢ်ဖီခိၣ်တဆီလီၤဒီး စးလဲၤခွါန့ၣ် ဒ်သိးဒီး အဝဲကမၤလိထီၣ်သးမး, ဘျီဒီး ဖဲစဲကစၢ်အခိၣ်န့ၣ် တဲဝဲဒၣ် အိၣ်ဝဲကြဲးတဘ့ၣ်တဘ့ၣ်တဘ့ၣ်မး, ကြဲးန့ၣ် အိၣ်ညါနွံဘ့ၣ်ဃိးဘ့ၣ်ညါဖဲန့ၣ်, ကြဲးတဘ့ၣ်ပူၤန့ၣ် အိၣ်လၢပှၤကညီတဂၤ တဂၤတဂၤတဂၤ, ကွၢ်ဖဲနဘၣ်သးဝၢ်လီၤတကဆိးန့ၣ် နဘၣ်သးမၤလိထီၣ်သး, နဘၣ်သးကျီလိန့ၣ်, စးလဲၤခွါ ဟ့ၣ်လီၤတၢ်ပနီၣ်တခါလၢ သ့ၣ်ခိၣ်မုၣ်ပှၢ်ဖဲ သထ့မုၣ်ပှၢ်ဖဲ အမုၣ်ကနီၤလီၤမး, ဖဲစဲကစၢ်န့ၣ်ခိၣ်လီၤ, စးလဲၤခွါထၢနုာ်တတိၢ်, စးလဲၤခွါကွၢ် စးလဲၤခွါလၢဝၢ်န့ၣ် လၢဝၢ်န့ၣ်ဒ်အီၤ ဝၤ ယါသးလခွါ သးခွါဖျိးတၢ်ကြဲးဖျိး သးခွါဖျိးတၢ်ကိၢ်ပူၤ, သးလခွါတဲသးကဝၢ်လီၤတဝီဒဲး သးလခွါကွံာ်လီၤတတိၢ်ဒီးလၢခွါပူၤန့ၣ်, သးလခွါ ဖိၣ်ဃဲကံအါန့ၣ်မး ဝၢ်လီၤ, ဝၢ်လီၤလၢပှၤထူဖျိး အဝဲမၤယါန့ၣ် တဝီဝီခံဝီထူဖျိးပှၢ်တန့ၢ်ဘၣ်. သးလခွါန့ၣ်ဆဲးစ့သးဒီးလၢတန့ၢ်ဘၣ်. သနာ်က့ လၢခံဘျီန့ၣ် တၢ်ဖဲ သးလခွါန့ၣ် အဲၣ်ဒိးမၤလိသးသပှၢ်ကတၢၢ်အဃိန့ၣ် သ့ၣ်ခိၣ်မုၣ်ပှၢ်ဖဲအိၣ်ဆဲးဂၤတဲဝဲ နကဘၣ်မၤတၢ်တမံၤမံၤ, အဃိန့ၣ် အဝဲသ့ၣ်ကဟ့ၣ်ဝဲစ့မး ကဟ့ၣ်စ့ နမ့ၢ်အဲၣ်ဒိးအိၣ်မၤလိသးဖဲန့ၣ်, ဘျီသးလခွါဟ့ၣ်အီၤစ့တဘိၣ်မး, စ့တဘိၣ်ဘျီ အဝဲတဲသးလခွါ နအိၣ်န့ၢ် 7 သီလီၤ, စ့တဘိၣ်အံၤန့ၣ် နအိၣ်ဖဲန့ၢ် 7 သီလီၤ နမၤလိသးန့ၢ် 7 သီလီၤမး, နာ်က့ နမ့ၢ်အဲၣ်ဒိးလၢ နသ့ထီၣ်နဘၣ်ထီၣ်န့ၣ် အဝဲဒၣ် နကဘၣ်မၤစၢၤတၢ်ဖဲစဲပူၤ, နကဘၣ်ဟးဘုၣ်လီၤန့ၢ်ပှၤညီတၢ်အီၣ်တၢ်အီဒ်သိးစပွဲထိယါန့ၣ်မး, ဘျီဖဲတၢ်ပှၤဟဲအီၣ်တၢ်အိၣ်ယံၤမး, ဘျီအခါဘၣ်လၢ အအိၣ်လၢ အပျဲၢ်ဖိသၣ်ဖိအိၣ်ယံၤ သ့ၣ်ခိၣ်မုၣ်ပှၢ်န့ၣ်နီၤ အပျဲၢ်ဖိန့ၣ် အကါဆ့ကၤဝါဝါ, အကဲစပွဲထိန့ၣ် ဖိသၣ်လဲၤလဲၤလီၤ, ဘျီပှၤမ့ၢ်ဟဲအီၣ်တၢ်လီၤ စပွဲထိ ဖိသၣ်သ့ၣ်တဖၣ်ဟးကၠီဝဲမး, ခါခါန့ၣ်ဒုးပၢ်လၢသးလဲၤခွါ အထွံၣ်ဒုန့ၣ်လီၤ သးလဲၤခွါ ဖိၣ်ဃဲက့အါန့ၣ်, ဘျီဘၣ်ကဲန့ၣ်စပွဲထိလီၤ လဲၤပာ်လီၤဝဲခွးတၢ်အီၣ်တခွးတခွးတခွးလီၤဒုးန့ၣ်, ဖဲန့ၣ်ဆၢကတီၢ်န့ၣ် သရၣ်မုၣ်ပှၢ်န့ၣ် ဒိးထီၣ်ဝဲဒၣ်ဒၢလွဲမး ထဲထဲဒီး အခါဘၣ်လၢဘၣ်အီၣ်မ့ၤဆၢကတီၢ်လံဘျီဒီး ပှၤလၢယတဲဖဲမုၢ်ကီးအိၣ်ကြဲးလိာ်တဘ့ၣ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 ်ဒုးန့ၣ်မး, ဟဲလီၤတဂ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 ၤဘျီ ဟဲလီၤအီၣ်တၢ်မး, ဟဲလီၤအီၣ်တၢ် ဖဲလၢအကျါန့ၣ် အိၣ်လၢဘီၣ်အုၣ်သ့ၣ်အိၣ်, အိၣ်ဒီးဒ်သိးအနီၢ်ဖုၣ်ဖုၣ်ချ့လူၤပူယါန့ၣ် အိၣ်တဂၤယဲလၢအကျါန့ၣ် ပှၤသနာ်က့ထိပ့မးဘၣ်ဒုးန့ၣ်, ဘျီဖဲဖဲန့ၣ်ဘျီ အဝဲသ့ၣ်အီၣ်တၢ်တဲအါလိာ်သးတၢ်ကန့ၣ်ကန့ၣ်ဘျီ အီၣ်တၢ်ဝံၤ ပမ့ၢ်တဲလၢဖုၣ်န့ၣ်, အီၣ်တၢ်ဝံၤလီၤဒီး အဝဲသ့ၣ်က့ၤထီၣ်လၢအလီၢ်ဘျီ, ဖဲန့ၣ်သးလခွါစးထီၣ်မၤလိသ့ထီၣ်သးလံ, တသီခါဒီးအဝဲမၤလိ တန့ၢ်ဧါဘၣ် မၤလိတသီ, ခံသီ, သၢသီ မၤလိကိးနံၤကိးနံၤလီၤဒီး, ဒ်သိးနမၤလိမ့ၢ်သ့န့ၣ် လၢပှၤသ့ၣ်တဖၣ်န့ၣ်အလိၤန့ၣ် အိၣ်လၢအပျးလီၤဝဲဒၣ်နီၣ်ဂံၢ်တခါမး, နဖီၣ်န့ၢ်နီၣ်ဂံၢ်တခါန့ၣ် မ့ၢ်ချုးဘျီ ဒ်သိးနၤန့ၣ် နသ့ထီၣ်ဖးဒိၣ်လံမး, သးလခွါ တုၤလၢယဲၢ်သီဃုသီလီၤ သးလခွါဖီၣ်န့ၢ်ဝဲဒၣ်, ဒ်သိးအဝဲသ့ၣ်ဘျးလီၤနီၣ်ဂံၢ်လၢအဖျီၣ်ခံထၢၣ်လိၤခါန့ၣ် သးလခွါဖီၣ်ချုးကိးဂၤဒဲး ဖဲလၢအိၣ်လၢကြဲးလိၤခါန့ၣ်မး, ဖိၣ်ဃဲက့အါန့ၣ် ဖီၣ်ချုးကိးဂၤဒဲးမၤလိသ့သးမး, ဖဲန့ၣ် သ့ထီၣ်ဖးဒိၣ်လံမး မ့ၢ်တဲန့ၣ်, ဘျီဒီး ဖဲန့ၣ်ဘျီသးလခွါန့ၣ် အဝဲဒၣ် ဖဲန့ၣ်ခါန့ၣ် သးလခွါမၤလိထီၣ်သးဆၢကတီၢ်ခါန့ၣ် ဘၣ်လၢဖဲန့ၣ်န့ၣ် အဝဲဒၣ်တၢ်ဝံတၢ်နါလၢအကဲဝဲဒၣ်ဖဲမၤဖံးအခိၣ်ဖဲလၢ တဲပြဲၢ်နီၤ တၢ်ဝံတၢ်နါဖီၣ်န့ၢ်ကလၤလီၤ ဒုးကဲထီၣ်ဝဲလၢအပျဲၢ်တၢ်န့ၣ် တၢ်ဟဲတုၤမး, ဟဲတုၤနာ်က့ပှၤတထံၣ်အီၤဘၣ်, ဘျီဖဲဖဲန့ၣ် အဝဲဝၢ်န့ၢ်ဝဲဒၣ်လၢသးလခွါအထွံၣ်ဖိတဒုအကဲပှၤကညီတၢ်န့ၣ်အလိၤမး, အလိၤဘျီဖဲန့ၣ်ဘျီ အဝဲအ့ၣ်သးလခွါ အဝဲမၤဒၢၣ်သးလခွါမး, သးလခွါတဲအီၤမၤတဂ့ၤ နာ်က့အဝဲမၤလီၤ, အဝဲမၤလီၤသးလခွါမၤဒၢၣ်နီၤ, သးလခွါမၤဒၢၣ်ဘျီဖဲန့ၣ်ဘျီ အဝဲဖျိးလီၤဒီး အဝဲဟးထီၣ်က့ၤလၢထွံၣ်ဖိတဒုန့ၣ်လီၤလီၤ အဝဲလဲၤဝၢ်လၢသးလမုၣ်လိၤဒီး အဝဲလဲၤဝၢ်လၢသးလမုၣ်လၢအကဲဝဲကၠီကပ့ၤမုၣ်ဖိတၢ်န့ၣ်အလိၤဘျီဒီး ကၠီကပ့ၤမုၣ်ဖိတၢ်န့ၣ် အဝဲဟဲဃီဒီးအဝဲကကျီဒီး သးလခွါမး ဘျီသးလခွါတြီပဒီဒီးဖဲန့ၣ်လီၤ, ဘျီသးလခွါတြီပဒီသးလခွါမၤဒၢၣ်လီၤဒီးဒ်သိးဒီး ပကတဲလဲၣ် အဝဲသးလခွါန့ၣ် ထီၣ်စံၣ်လၢတၢ်ဖီခိၣ်ဘျီဒီး လၢဒ်သိးဖဲ ဟံၣ်ဖီခိၣ်န့ၣ်အိၣ်လၢဒီတဘ့ၣ်မး ဒီတဘ့ၣ်န့ၣ် ပှၤထုးထီၣ်တန့ၢ်နီတဂၤဘၣ်, သးလခွါထီၣ်လီၤ သးလမုၣ်န့ၣ်လူၤမး တၢ်သးလမုၣ်အီၤကဲတၢ်ဝံတၢ်နါမးခါန့ၣ်, ဘျီ သးလခွါဖီၣ်ပျဲၢ်န့ၢ်ဒီဘ့ၣ်န့ၣ် ချုးဝဲဆဲးတ့ၢ်လီၤဝဲဒီဘ့ၣ်န့ၣ်, ဘျီဖိၣ်ဃဲက့အါန့ၣ် ဖီၣ်ဝဲဒၣ်နီၤ ဖိၣ်ဃဲလၢမဲာ်သၣ်ချံအိၣ်သၢတိၢ်တဂၤမး, ဘျီအဝဲထုးတပျၢ်န့ၢ်ဝဲဒီတဘ့ၣ်န့ၣ်နီၤ, အဝဲထုးတပျၢ်န့ၢ်ဒီတဘ့ၣ်န့ၣ်ဘျီ တပျၢ်ဒီဘ့ၣ်န့ၣ်အကါမး, လီၤတဲာ်ဝဲလီၤ ဒီဘ့ၣ်န့ၣ်အိၣ်တကုာ်လီၤ သးလခွါလီၤတဲာ်ဒ်ကိးညါ ဖဲန့ၣ်နီၤ, ဘျီဖဲဖဲဘျီဒီး အဝဲမၤဒၢၣ်သးလၢသးလမုၣ်လီၤ, ဘျီ တၢ်ဝံတၢ်နါလၢအအိၣ်လၢသးလမုၣ်ကိးတဒုန့ၣ် အဝဲဟဲဝၢ်ကဒါလၢသးလခွါကိးဘၣ်, ဟဲဝၢ်လၢသးလခွါကိးဘျီ သးလခွါန့ၣ် အဝဲထ့သးန့ၢ်မး, ဘၣ်မနုၤဃိလၢအဝဲထ့သးန့ၢ်လဲၣ်န့ၣ် အဝဲတဟးမၤဒၢၣ်လၢပှၤကၢ်ဃၢၤဘၣ်, အဝဲထ့သးန့ၢ်န့ၣ် ခီဖျိသးလၢ အဝဲမၤလိဘၣ်တၢ်သ့တၢ်ဘၣ်လၢဒ်သိးသရၣ်ဃုဂၤနွံဂၤဖဲဝၢ်လီၤကြဲးဂၤန့ၣ်အိၣ်မး, နကဘၣ်ထ့သးကလဲၣ်ကလဲၣ်န့ၣ် တၢ်သိၣ်လိမး, အဃိဒီးသးလခွါန့ၣ် ထ့သးဘျီ သးလခွါမၤတဘၣ်နီတဘျီဘၣ်, ဘျီသးလခွါဆဲးလီၤအဝဲဒၣ်အဟၢဖၢန့ၣ်, သးလခွါဆဲးလီၤအဟၢဖၢလီၤဒီး ဘျီ အဝဲ ဖဲတၢ်ဝံတၢ်နါလၢအဝဲကဲမၤဖံးအခိၣ်တၢ်န့ၣ်နီၤ, ဘျီအဝဲဟးထီၣ်ဘျီဒီး ပကတဲလဲၣ် အဝဲ လီၤဃံၤသံဝဲဖဲန့ၣ်မး, ဘျီအဝဲသံလီၤ. ဘၣ်မနုၤဃိလဲၣ် ဒီဘ့ၣ်မ့မ့ၢ်ဒ်သိး တၢ်ဝံတၢ်နါပျဲၢ်ဘီၣ်ကလီကလးဒီး မၤဝဲတန့ၢ်ဘၣ်ဒီဘ့ၣ်, တုၤလၢအဝဲဆဲးဝံၤလီၤ ဒီဘ့ၣ်န့ၣ် ကဲထီၣ်ဒ်သိးဒီဘ့ၣ် တအိၣ်ခါန့ၣ်အိၣ်တကုာ်လီၤမး, ကဲထီၣ်ဒီဘ့ၣ်လီၤ ဒီဘ့ၣ်န့ၣ် ကဲထီၣ်ဒ်သိး ဒီဖးဒိၣ်က့ၤတဘ့ၣ်မး, ဘျီဖဲဖဲန့ၣ်ဘျီဒီး ဘၣ်လၢပှၤအိၣ်လၢတၢ်ကိး ပှၤမၤလိအီၤဒူၣ်န့ၣ် ဟဲပၢၢ်ထီၣ်တဂၤလီၤ ဒဲးစုမး, ဒ်သိးဟ့ၣ်အီၤ ဒ်သိးစဲးဝဲဒၣ်မး နမၤနၢၤဒၣ် နလဲၤထီၣ်လၢထီဖးဒိၣ်လံမး, ဘျီဖဲဖဲန့ၣ်ဘျီ အဝဲ စံးဘျုးစံးဖှိၣ်လိာ်သးလၢ အဝဲစဲကစၢ်တၢ်မုၣ်တဂၤန့ၣ်ဘျီ လၢ သရၣ်လၢအဝဲမၤလိစးလၢခွါသ့ၣ်တဖၣ်န့ၣ်မး, ဘျီဖဲဖဲန့ၣ်ဘျီ အဝဲသ့ၣ်ဆဲးလဲၤလီၤ, ဆဲးလဲၤဆဲးလဲၤဆဲးလဲၤဘျီ ပမ့ၢ်တဲလၢဖုၣ်န့ၣ်လဲၤဒီးဘျီ တိလၢပယိၤမၤကီမၤခဲအီၤမး, ပယိၤတဘိန့ၣ်မၤကီမၤခဲအီၤဘျီ, အဖဲန့ၣ်အဝဲ ပယိၤဒ်ဟဲဒီဒူၣ်နၤ ဟဲလၢအပျဲၢ်သ့ၣ် သူပာ်, ဖဲန့ၣ်စးလဲၤမုၣ်မၤဒၢၣ်ဘျီ ထွံၣ်တဒုန့ၣ်သ့ၣ်မၤဒၢၣ်သ့မး မၤဒၢၣ် ဘျီလူၤစိၤသံဒီဒူၣ်နၤ, မ့ၢ်လၢပယိၤ ဖးဒိၣ်တဘိလၢအကဲဝဲတၢ်မုၣ်ပှၢ်န့ၣ်ဒီး ဆူကတၢၢ်လီၤ, တၢ်န့ၣ်ဝဲမၤဒၢၣ်လၢစးလဲၤခွါမး, စးလဲၤခွါကျီကျီကျီဘျီဒီးဝဲမၤဒၢၣ်စးလဲၤခွါန့ၣ်, စးလဲၤခွါဖျိးလၢထံကျါန့ၣ်, ဘၣ်အဝဲဖျိးန့ၣ်တကၠိၢ်ဖိလီၤမး, သနာ်က့လၢစးလဲၤခွါအဂီၢ်န့ၣ် ဒ်သိးစးလဲၤခွါလဲၤတုၤတၢ်လီၢ်လီၢ်န့ၣ် ဖးယံာ်ကံ, စးလဲၤခွါလီၤတုၤလၢထံကျါန့ၣ်ဒီး ပယိၤဟဲလူၤအီၤဒံး, သနာ်က့ စးလဲၤခွါန့ၣ်တိဝဲဒ်သိးဒီး ဖုသးပှၢ်မး, ဖုသးပှၢ်ကးဆၢအဝါဝါတဂၤ တၢ်တဲတၢ်လီၤမး, အကဲဝဲနၤန့ၣ် နကဲပှၤတဂၤလၢသဝီ ဖဲန့ၣ်န့ၣ် အကဲဝဲလၢဟီၣ်ခိၣ်ဖဲန့ၣ် ပှၤဃုထၢနၤမး, တၢ်လီၢ်ဖဲန့ၣ် နကဲပှၤတဂၤလၢဘၣ်တၢ်ဃုထၢနၤ, ဘျီနၤန့ၣ် နကကဲပှၤတဂၤလၢမၤစၢၤက့ၤဒူသဝီ, ဘျီလဲၤမၤသံက့ၤ တၢ်ဝံတၢ်နါသ့ၣ်တဖၣ်န့ၣ်မး, နကဲပှၤတဂၤန့ၣ်လီၤ. အကဲဝဲ စးလဲၤခွါတဲအီၤ သးဒုးသးမၤတသ့ဘၣ် နမၤသ့လီၤ, ဖုသးပှၢ်တဲအီၤမး, ဘျီတကၠိၢ်ဖိလီၤ စးလဲၤခွါန့ၣ် ဟးက့ၤပၢၢ်ထီၣ်ဝဲဒၣ်လၢထံကျါတပၤလီၤ. ဒ်သိးဖုသးပှၢ်န့ၣ် ဟ့ၣ်လီၤကဒါက့ၤအီၤမဲာ်သၣ်ချံဖျၢၣ်န့ၣ် အတကိမး, ဖုသးပှၢ်န့ၣ် ဟ့ၣ်လီၤကဒါမဲာ်သၣ်ချံတကိလီၤ မဲာ်သၣ်ချံဖျၢၣ်ထီၣ်လါလီၤ, စးလဲၤခွါက့ၤထီၣ်ကဒါလီၤမး, စးလဲၤခွါက့ၤဖျိးထီၣ်ညါလၢ ထံကျါန့ၣ် ဒ်သိးအဆ့ကူဆ့ကၤသ့ၣ်ပျီလၢ ဆီလဲသးခဲလၢာ်လီၤ. အဆ့ကူဆ့ကၤန့ၣ် ကဲထီၣ်ဒ်သိးဒီး အဝဲဒၣ်ကစီၤပၤမး, အဒီဘ့ၣ်န့ၣ် ကဲထီၣ်ဒ်သိးလၢဘီ, ဘီနာ်က့ဒ်သိးကနၣ်အိၣ်သၢဘ့ၣ်, ကနၣ်အိၣ်သၢဘ့ၣ်ဒ်သိး, ဘျီစးလဲၤခွါမၤဒၢၣ်ဝဲန့ၣ်နီၤ, မၤဒၢၣ်မၤဒၢၣ်လီၤဒီး စးလဲၤခွါမၤဒၢၣ်လီၤဒီး ပကတဲလဲၣ်, ပယိၤသ့ၣ်တဖၣ်န့ၣ် အဝဲဒၣ်သံဝဲဒၣ်န့ၣ်လီၤ. သံနာ်က့ပယိၤဒုး တၢ်ဝံတၢ်နါသ့ၣ်တဖၣ်အိၣ်ဒီဒူၣ်မး, ဘျီအဝဲသ့ၣ်ဆဲးလဲၤဝဲဒၣ်, မ့မ့ၢ်လၢ ထွံၣ်ဖိဒုန့ၣ် အဝဲတဲစးလဲၤခွါ ပှၤန့ၣ်ဆ့ကူဆ့ကၤစ့လၢအံၤဘျီညါ, ဒီးနဘီဘ့ၣ်ညါ သးဘၣ်သးဖီၣ်ပၠးညါဒီး, ဘီဘ့ၣ်န့ၣ် ထွံၣ်ဖိဒုန့ၣ် အဝဲဖီၣ်ပၠးဝဲဒ် အတၢ်ဘူၣ်ကလီၤတီၢ်နီၤ, အဝဲကၠီဝဲပီၢ်န့ၢ်ပီၢ်န့ၢ်လီၤဘၣ်ဒီး ကဖးဃၢညါဒီဘ့ၣ်န့ၣ်နီၤ, ဘျီအဝဲသ့ၣ်ဆဲးလဲၤဝဲလီၤ. ဆဲးလဲၤဝဲလီၤ တကၠိၢ်လီၤဒီး အဝဲသ့ၣ်တဲသကိးတၢ်ဘျီဒီး အဝဲတဲ စးလဲၤမုၣ်မး, တဲဝဲဒၣ်သးကလဲၤလၢတၢ်လီၢ်လၢဒ်သိးကစၢၢ်တဖျၢၣ်န့ၣ်လီၤမး, တၢ်ဝံတၢ်နါဒိၣ်န့ၣ်အိၣ်လၢကစၢၢ်တဖျၢၣ်မး, ကစၢၢ်ဖးသူဖျၢၣ်န့ၣ် သးကဘၣ်လဲၤလၢန့ၣ်လီၤ. အဃိလီၤ ဖဲန့ၣ်စးလဲၤခွါယိၤထီၣ်လီၤ, စးလဲၤခွါတကိးလဲၤ, လဲၤတုၤန့ၣ်ဘျီဒီး ပကတဲလဲၣ်, တိဝဲဒၣ်လၢတၢ်ဝံတၢ်နါသ့ၣ်တဖၣ်န့ၣ် အပျဲၢ်သ့ၣ်ဒီဒူၣ်, စးလဲၤခွါမၤဒၢၣ်တဂၤလဲၣ်, စးလဲၤခွါမၤဒၢၣ်မၤဒၢၣ်မၤဒၢၣ်ဘျီ, ဖဲဖဲန့ၣ်ဘျီ တၢ်ဝံတၢ်နါသ့ၣ်တဖၣ်သံဒီဒူၣ်နီၤ, သံဒီဒူၣ်လီၤ, အိၣ်တ့ၢ်လူၢ်ဖံဖးနဲတဂၤလီၤမး, လူၢ်ဖံဖးနဲတဂၤလီၤ. ဘျီဖဲန့ၣ်မၤဒၢၣ်လိာ်သးလၢစးလဲၤခွါနီၤ, မၤဒၢၣ်လိာ်သးလၢစးလဲၤခွါလီၤဒီး အိၣ်လၢအကလၤလဲၣ်, အဝဲဖျါသူသူလၢန့ၣ်ထံၣ် လၢထံၣ်လၢထံၣ်, စံၣ်လၢစးလဲၤခွါလီၢ်ခံတထံၣ် စးလဲၤခွါမဲာ်ညါတထံၣ်, စးလဲၤခွါတယာ်တဘၣ်လၢၤဒီး, ဘျီဖဲဖဲန့ၣ်လီၤ အဝဲမၤဒၢၣ်စးလဲၤခွါ စးလဲၤခွါဖျိးလဲၤလိာ်, စးလဲၤခွါဒီဖျိး စးလဲၤခွါဒီဖျိးလီၤ ဖဲန့ၣ်လီၤ အဝဲဟံးန့ၢ်ဝဲစးလဲၤခွါ အမဲာ်သၣ်ချံအဂံၢ်ခါန့ၣ်မး, အဝဲဟံးန့ၢ်ဝဲစးလဲၤခွါမဲာ်သၣ်ချံလၢအဖၢခိၣ်တတိၢ် မဲာ်သၣ်ချံသၢတိၢ် လီၤဆီတတိၢ်န့ၣ် အိၣ်လၢတကိးမး, အဝဲဖီၣ်န့ၢ်ဝဲလီၤဒီး အဝဲကဲထီၣ်ဒ်သိးပှၤကညီတဂၤနီၤ, အဝဲတကဲထီၣ်ဒ်သိးတၢ်ဝံတၢ်နါဖျါဒ်သိးကလၤလၢၤဘၣ်, အဝဲကဲထီၣ်ဒ်သိးပှၤကညီလၢဒိၣ်တၢ်ဂ့ၤဂ့ၤတဂၤယ့ၣ်လီၤ. ဘျီဖဲန့ၣ် အဝဲမၤဒၢၣ်စးလဲၤခွါမး, စးလဲၤခွါပလဲၤလဲၤလိာ်, စးလဲၤခွါမၤလဲၤလဲၤလိာ်ဖဲန့ၣ်လီၤ လၢအဝဲကဆဲးသံလီၤစးလဲၤခွါန့ၣ်နီၤ, ပှၤကညီဟဲမၤစၢၤတဂၤမး, ပှၤကညီဟဲတြီပဒီထံဘျီမၤဒၢၣ်လီၤ, ဘျီစးလဲၤမုၣ်ထူမး, အဝဲဟဲမၤစၢၤကဲစးလဲၤမုၣ်လီၤမး, စးလဲၤမုၣ်ဆီ စးလဲၤမုၣ်ထူဖဲန့ၣ်လီၤဒီး တၢ်ဝံတၢ်နါခိၣ်ဒုန့ၣ်ဖျိးဘျီဒီး စးလဲၤမုၣ်န့ၣ်စံၣ်တွံၢ်စးလဲၤခွါမး, စံၣ်တွံၢ်စးလဲၤခွါနာ်က့သ့ၣ် စးလဲၤမုၣ်န့ၣ်ဘၣ်ဒိအံၤမးဖဲန့ၣ် တၢ် ပကတဲလဲၣ် ထူဝဲညီချုးသ့ၣ်လၢန့ၣ်ဟီဒီး တၢ်ဝံတၢ်နါသ့ၣ်ချ့ဒီး သနာ်က့စးလဲၤမုၣ်စံၣ်တွံၢ်, စံၣ်တွံၢ်အီၤချုးသနာ်က့ စးလဲၤမုၣ်ဒီး ဘၣ်ဒိလံမး, စးလဲၤမုၣ်ဘၣ်ဒိ စးလဲၤမုၣ်တဲတၢ်လီၤ စးလဲၤမုၣ်ကသံလီၤဖဲန့ၣ်, ဘျီစးလဲၤမုၣ်ဟ့ၣ်ဂံၢ်ဘါမး, စးလဲၤမုၣ်တဲနၤဒီး နကဘၣ်ကဲပှၤတဂၤလၢ ကၠီကပ့ၤမုၣ်ဒၣ်မး, နကဘၣ်ကဲပှၤတဂၤလၢမၤနၢၤတၢ်လီၤမး, အဃိန့ၣ် သးနာ်အီၣ်နၤမး, ဘျီဖဲန့ၣ် တၢ်ဝဲအဲၣ်ဘၣ်စးလဲၤမုၣ် ကၠီကပ့ၤမုၣ်ဖိအံၤ တၢ်မၤစၢၤအံၤ ဘျီအသူၣ်အသးအိၣ်လိာ်သးအံၤမး, ဘျီတဲတၢ်တကၠိၢ်ဖိမး မ့ၢ်တဲ, တဲသကိးတၢ်ယါန့ၣ်ဘျီဒီး တကၠိၢ်ဖိလီၤဒီး စးလဲၤမုၣ်န့ၣ် သးသမူဟးလီၤဝဲန့ၣ်, သးသမူဟးလီၤဘျီလီၤ, အဝဲသံန့ၣ် တမ့ၢ်အဝဲသံယိယိယါဘၣ်မး, အဝဲသံလီၤဝဲလီၤဘှံးလီၤ အဝဲကဲထီၣ်ဒ်သိးကၠီကပ့ၤဖိတဘ့ၣ်တဘ့ၣ်လီၤ ကၠီကပ့ၤဖိသ့ၣ်တဖၣ်န့ၣ်ယူၤ, ဘျီစးလဲၤခွါ ဖးစ့အါန့ၣ်မး, စ့အါဒီးမဲာ်ထံလီၤ, ဘျီဖဲန့ၣ် အဝဲမၤဒၢၣ်လိာ်သးလၢ အဝဲဒၣ် ပကတဲလဲၣ် တၢ်ဝံတၢ်နါခိၣ်တၢ်န့ၣ်မး, မၤဒၢၣ်ဒီးမၤဒၢၣ်ဝဲတနၢၤဘၣ်, ဖဲစးလဲၤခွါ အဝဲတၢ်ဝံတၢ်နၢ်ခိးန့ၣ် ကမၤနၢၤအီၤဆၢကတီၢ်န့ၣ် အကဲဒ်သိးဒီး အသကိးဟဲတဒူၣ်အံၤမး အသကိးလၢဒ်သိးအလဲၤမၤလိသးတဒူၣ်န့ၣ်မး ဘျီတၢ်ဟဲမၤစၢၤအီၤမး တၢ်ဟဲမၤစၢၤအီၤ တၢ်ဟဲမၤစၢၤအီၤလီၤ ဖဲန့ၣ်ဘျီ ပကတဲအစးလီၤခွါန့ၣ် စ့အါန့ၣ် ပူၤဖျဲးဝဲဒၣ်ဂ့ၤဂ့ၤ ပူၤဖျဲးဝဲဒၣ်ဂ့ၤဂ့ၤလီၤဒီး စးလီၤခွါန့ၣ် အချ့မး တၢ်အံၤစးလီၤခွါန့ၣ်ချ့မးဘျီ ဘျုးစိနာ်က့ချ့မးဘျီဒီး အသရၣ်လၢတၢ်ဟဲမၤစၢၤအီၤသ့ၣ်တဖၣ်န့ၣ်ချ့မးနီၤ ဘျီစးလီၤခွါန့ၣ် ဒ်သိးဒီး ပကတဲလဲၣ် မၤဒၢၣ်နီၤ မၤဒၢၣ်လိာ်သးလၢအဝဲဒၣ် တၢ်ဝံတၢ်နၢ်ခိးတဒုမး တၢ်ဝံတၢ်နၢ်ခိးတဒုန့ၣ် မၤဒၢၣ်လီၤစးလီၤခွါန့ၣ် ဒ်သိးဒီး အဝဲ သးပ့ၤနီၣ်သးတကၠိၢ်ဖိမး သးပ့ၤနီၣ်သးတကၠိၢ်ဖိန့ၣ်တၢ် မ့မ့ၢ်လၢတၢ်ချ့ယၤချ့လီၤမး သနာ်က့လၢစးလီၤခွါအဂီၢ်န့ၣ် လီၤဒ်သိးလဲၤဖးယံၤ အဝဲသးပ့ၤနီၣ်သးန့ၣ် ဒ်သိးအဝဲသးပ့ၤနီၣ်သးတဖျးမဲာ်လီၤ အဝဲက့ၤနီၣ်သးယါလီၤမး သနာ်က့လၢအသးပ့ၤနီၣ်သးတဖျးမဲာ်န့ၣ် လီၤဂာ်ဒ်သိးလၢ အဝဲလဲၤထံၣ်လိာ်သးလၢအမိၢ်မး အဝဲထံၣ်လိာ်သးလၢအမိၢ်လီၤဒီး အဝဲတဲဝဲမိၢ်နၤလီၤဧါနီၤ ဘျီအမိၢ်ထံၣ်အီၤနီၤ အမိၢ်ကွၢ်အီၤ အမိၢ်ကိးစ့အါ တဲဒၣ်ဖိခွါနီၤ အဝဲဒၣ် ဘျီအဝဲထံၣ်အမိၢ်မး အဝဲထံၣ်အမိၢ်နီၤ အမိၢ်န့ၣ် လၢအတၢ်ထံၣ်ပူၤန့ၣ် အမိၢ်န့ၣ်ဘျးလီၤဝဲဒၣ် အမ့ၣ်အူဒၢဒ်သိးလၢအနီၢ်ဆံးခါဘျးလီၤဝဲန့ၣ်နီၤ လၢအမိၢ်မဲာ်ညါန့ၣ် အိၣ်လၢဖိသၣ်ခံဂၤယဲ အမိၢ်ဘျးလီၤဝဲန့ၣ် ဘျီတဲလၢအမိၢ် အမိၢ်တဲအီၤ နကဘၣ်က့ၤမၤသံဝဲဒၣ်တၢ်ဝံတၢ်နါ လၢအမၤကီဝဲဒၣ်ဒူသဝီသ့ၣ်တဖၣ်န့ၣ်လီၤမး အဝဲတဲဝဲသးဒုးသးမၤတသ့ဘၣ် အမိၢ်တဲအီၤနမၤသ့နီၤ အမိၢ်တဲအီၤ အမိၢ်ကိးလၢဒ်သိး ဖိခွါလၢအမၢး ဖိခွါလၢဒ်သိးဒူ ဖိခွါလၢစလံမး ဘျီ ဖဲန့ၣ်ဘျီအဝဲက့ၤထီၣ်လီၤ ဟဲပၢၢ်ထီၣ်ကဒါလီၤ မ့ၢ်တဲန့ၣ် အိၣ်လၢတကိနီၤ အိၣ်လၢတကိနီၤ စးလီၤခွါမၤဒၢၣ် ပတဲလၢဖုစးလီၤခွါကျီ စးလီၤခွါယီၢ်ဘၣ်န့ၣ် စးလီၤခွါ မၤစးလီၤခွါမၤဒၢၣ်ပိၢ်ဖးန့ၣ် ပိၢ်ဖးလီၤဒ်သိးကစၢၢ်ဒီဖျၢၣ်နီၤ မၤဒၢၣ်လိာ်သးကျီလိာ်သးဖဲန့ၣ် စးလီၤခွါဒီးဆူၣ်လီၤလံဘျီညါ ဘျီမၤဒၢၣ်လိာ်သးပှၢ်တၢၢ်လီၤ ဖဲမ့ၢ်တဲလၢဖုဘျီဒီး ဒုးစိ တၢ်ဝံတၢ်နါဒုးန့ၣ်သံဝဲန့ၣ်နီၤ တၢ်ဝံတၢ်နါန့ၣ်သံဘျီ စးလီၤခွါက့ၤတုၤလၢ ဟံၣ်လံ ပတဲလၢသဝီလံ စးလီၤခွါ တနံၤညါအံၤ စးလီၤခွါအိၣ်ဝဲလၢဟံၣ်ဖီခိၣ်န့ၣ် စးလီၤခွါအိၣ်လၢဟံၣ်ဖီခိၣ်လီၤ စးလီၤခွါမံနီၤ ပီၣ်ကဲးဒီးခီၣ်ဃီနီၤ ဘျီဒုးန့ၣ် ခွဲးပၠးမဲာ်ဃဲဃဲ ဖိဒံဖိသၣ်အိၣ်ဒီဒူၣ်လၢဟံၣ်ခီၣ်ထံးသဝီပူၤန့ၣ် ဘျီဖဲန့ၣ်သဝီန့ၣ် မုာ်ခုၣ်ထီၣ်လံ ပှၤကညီဟဲမၤနၢၤအီၣ်သဝီတန့ၢ်လၢၤဘၣ်မး တၢ်ဝံတၢ်နါသ့ၣ်တဖၣ်န့ၣ်သံလၢာ်လံ ဘျီ မ့မ့ၢ်လၢဟံၣ်ခီၣ်ထံးန့ၣ် အဒ့မုၣ်ဂဲၤလိာ်ကွဲဝဲဒၣ်ဒ်သိးလၢညါခါ စးလၢမုၣ်ကၠီၤကပ့ၤမုၣ်ဖိဂဲၤလိာ်ကွဲဝဲဒၣ်ကၠီၤကပ့ၤလ့ၤက့ၤသ့ၣ်တဖၣ်န့ၣ်မး ပၠးန့ၣ်ဖိသၣ်မံၤလဲၤလီၤဒီး မၤထီၣ်ဝဲတၢ်အုးတဒု တၢ်အုးကျီလိာ်သး တၢ်အုးဟဲထီၣ်သီဒု တၢ်အုးကျီလိာ်သး ဖိသၣ်ကွၢ်ဝဲယၤန့ၣ်မး ဖိသၣ်ကွၢ်ဝဲယၤန့ၣ်လီၤ ပမ့ၢ်တဲ ဘျီဖိသၣ်သ့ၣ်တဖၣ်သူၣ်ဖှံသးညီ ဘၣ်လၢစးလီၤခွါမံနီၤဖဲ ဟံၣ်ခိၣ်ဆၢကတီၢ်န့ၣ် ကၠီၤကပ့ၤဖိတဘ့ၣ်ဟဲယူၤဝဲဒၣ်လၢစးလီၤခွါမဲာ်သၣ်လိၤမး ဟဲယူၤဖဲမဲာ်ညါန့ၣ် ဘျီစးလီၤခွါ မၤထီၣ်ခိၣ်လီၤ စးလီၤခွါကွၢ်လီၤဒီး စးလီၤခွါနံၤကမှံထီၣ်ဝဲန့ၣ်နီၤ ထံၣ်ဝဲကၠီၤကပ့ၤဖိတဘ့ၣ် ကၠီၤကပ့ၤဖိတဘ့ၣ် အကဲဝဲတၢ်ပနီၣ်လၢ အကဲဝဲဒၣ်စးလၢမုၣ်လၢဝဲနီၢ်ကၠီၤကပ့ၤမုၣ်တဂၤန့ၣ်လီၤ. အဃိဒီးယတၢ်တဲပူဖျဲၣ်ကတၢၢ်ဖဲလီၤနီၤ တၢ်ဘျုးကိးဂၤဒဲး.